ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ဖိသၣ်သံကယဲၢ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးတနံၤညါအံၤန့ၣ် ယဟဲဟံးန့ၢ်တဲဝဲဒၣ် တၢ်ကစီၣ်လၢပ KIC ကွဲးပာ်လီၤဝဲဒၣ်လၢ အမ့ၢ်ဝဲဒၣ် 14 သီအနံၤန့ၣ်လီၤ. ဒီးတၢ်ကစီၣ်အဝဲအံၤန့ၣ် အဝဲကွဲးလီၤဝဲဒၣ်အခိၣ်တီလၢအမ့ၢ်ဝဲဒၣ် ပယီၤသုးတဲပျံၤဝဲလၢ တၢ်ခးလိာ်သးမ့ၢ်ကဲထီၣ်ကဒီးန့ၣ် ကဒွဲၣ်အူကွံာ်ဝဲဒၣ်သဝီဒီတဖျၢၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်လၢ ပ KIC အတၢ်ကစီၣ် ပကညီတၢ်ကစီၣ် ကွဲးပာ်လီၤဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. ဒီးမ့မ့ၢ်လၢတၢ်ကစီၣ်အလၢအပှဲၤတခီန့ၣ် အဝဲစံးဝဲဒၣ်ဒ်လီၤ. လါဖ့ၤဘြူၤအါရံၤ 14 သီ 2022 နံၣ် KIC န့ၣ်လီၤ. တၢ်လီၢ်လၢအမ့ၢ်ဝဲဒၣ် ဖဲ ကၠၤအံစ့ၣ်ဆံကီၢ်ဆၣ် တကုးခံသဝီကပၤန့ၣ် တဲဒၣ် တၢ်ခးလိာ်သးကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအမ့ၢ်ဝဲဒၣ် KNLA ဒီးပယီၤသုးတဖၣ်အဘၢၣ်စၢၤ ဝံၤအလီၢ်ခံန့ၣ် ဖဲတၢ်ခးလိာ်သးဝံၤအလီၢ်ခံန့ၣ် အပူၤကွံာ်ဖဲလါဖ့ၤဘြူၤအါရံၤ 9 သီအနံၤန့ၣ် ပယီၤသုးန့ၣ် အဝဲသ့ၣ်န့ၣ် ကိးထီၣ်ဝဲဒၣ်သဝီဖိဒီးတဲပျံၤဝဲဒၣ်လၢ တၢ်ဒုးမ့ၢ်ဟဲကဲထီၣ်ကဒီးန့ၣ် ပယီၤသုးန့ၣ် အဝဲကဒွဲၣ်အူကွံာ်ဝဲဒၣ်သဝီဒီတဖျၢၣ်အဂ့ၢ်န့ၣ် သ့ၣ်ညါဘၣ်ဒ်န့ၣ်လီၤ. ဒီးလၢကညီကီၢ်စဲၣ် ကၠၤအံစ့ၣ်ဆံကီၢ်ဆၣ် တကုးခံသဝီကပၤန့ၣ် တၢ်ခးလိာ်သးကဲထီၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ စုတီၤအဖီလာ်လၢအမ့ၢ်ဝဲဒၣ် KNLA သုးက့ 6 ဒီးသုးရ့ၣ်လၢအမ့ၢ်ဝဲဒၣ်သုးရ့ၣ် 17 ဒီးပယီၤသုးတဖၣ်အဘၢၣ်စၢၤဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ကိးထီၣ်ဝဲဒၣ်သဝီပှၤဘၣ်မူဘၣ်ဒါ ဒီးအဝဲတဲပျံၤတဲဖုးဝဲဒၣ်အဂ့ၢ်န့ၣ် ပှၤလၢအအိၣ်ဘူးဒီးတကုးခံသဝီဖိတဖၣ်စံးဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ပယီၤသုးန့ၣ် အဝဲတဲဝဲဒၣ် ပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် ကၠၤအံစ့ၣ်ဆံကီၢ်ဆၣ်တကုးခံသဝီပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲပယီၤသုးန့ၣ်တဲအီၤလၢ KNU မ့ၢ်ဆဲးခးအဝဲသ့ၣ်န့ၣ် ပယီၤသုးန့ၣ် တဲဝဲဒၣ်လၢ ကဒွဲၣ်အူကွံာ်ဝဲဒၣ် တကုးခံသဝီဒီတဖျၢၣ်ညါန့ၣ်လီၤ. ဒီးပယီၤသုးန့ၣ်တဲစ့ၢ်ကီးဝဲဒၣ် ကမၤဝဲနးဒိၣ်န့ၢ်ဒံးအဝဲအံၤန့ၣ်လီၤ. ဒီးဖဲန့ၣ်န့ၣ် သဝီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်ပျံၤတၢ်ဖုးအဃိသတးဒီး သဝီဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢသဝီပူၤတဘူၣ်လၢၤဘၣ်အဃိသတးဒီး အဝဲသ့ၣ်န့ၣ် ဟးစံၣ်ပလဲၣ်အသးန့ၣ်လီၤ. ဒီးအဝဲသ့ၣ် မ့ၢ်ဆဲးအိၣ်ဒံးလၢသဝီပူၤန့ၣ် သဝီဖိဖဲန့ၣ်န့ၣ် အဝဲသ့ၣ်စံးဝဲဒၣ်လၢ သးမ့ၢ်ဆဲးအိၣ်ဒံးလၢသဝီပူၤန့ၣ်န့ၣ် သးကဘၣ်မၤအီၣ်မၤအီန့ၣ် တၢ်ခွဲးတၢ်ယာ်တအိၣ်ဘၣ်, ဒီးကမၤအီၣ်မၤအီအဂီၢ်န့ၣ် ကလဲၤဖံးလဲၤမၤအဂီၢ်န့ၣ် လဲၤဝဲတဘူၣ်နီတမံၤလၢၤဘၣ်န့ၣ်လီၤ. ဒီးဖဲန့ၣ်န့ၣ် သဝီဖိတဂၤလၢအစံးဆၢဝဲဒၣ်တၢ်ကစီၣ်အဝဲန့ၣ် အဝဲတဲဝဲဒၣ်လၢ သးအဲၣ်ဒိးလၢပှၤလၢအမၤစၢၤဘၣ် တကုးခံသဝီစ့ၢ်ကီးမ့ၢ်နီၤ, အဝဲအဂ့ၢ်န့ၣ် အဝဲဒုးသ့ၣ်ညါဝဲဒၣ် ပှၤလၢအသ့ၣ်ညါလိာ်အသးဒီးတကုးခံသဝီဖိတဂၤန့ၣ် အဝဲစံးဘၣ်ဝဲဒၣ် KIC တၢ်ကစီၣ်လၢ မ့ၢ်သ့န့ၢ်ပှၤလၢအမၤစၢၤတၢ်န့ၣ် ကမၤစၢၤဘၣ်ဝဲဒၣ် တကုးခံသဝီဖိသ့ၣ်တဖၣ်န့ၣ်လီၤ. ဖဲလၢ သုးကုးခံအသဝီအကပၤန့ၣ် ဖဲန့ၣ်န့ၣ် တၢ်ခးလိာ်သးန့ၣ် ကဲထီၣ်ဝဲဒၣ်လၢပ KNLA လၢအမ့ၢ်ဝဲဒၣ်သုးရ့ၣ် 17 ဒီးပယီၤသုးလၢအမ့ၢ်ဝဲဒၣ် ခလရ 432 သုးရ့ၣ်အဘၢၣ်စၢၤန့ၣ် ဖဲန့ၣ်န့ၣ် တၢ်ခးလိာ်သးအဘျီဝဲန့ၣ်အပူၤန့ၣ် ပယီၤသုးတကပၤန့ၣ် အဝဲသံဝဲဒၣ်နွံဂၤ ဒီးပယီၤသုးန့ၣ် ဘၣ်ဒိဝဲဒၣ်သၢဂၤအဂ့ၢ်န့ၣ် သ့ၣ်ညါဘၣ်ဝဲဒၣ်လၢလီၢ်ကဝီၤတၢ်ကစီၣ်အအိၣ်န့ၣ်လီၤ. ဒီးဖဲလၢတၢ်ခးလိာ်သးတဘျီန့ၣ်အတီၢ်ပူၤန့ၣ် ဖဲန့ၣ်န့ၣ်န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အဝဲသံဝဲဒီးဘၣ်ဒိဝဲဒၣ်အဃိသတးန့ၣ် ပယီၤသုးန့ၣ် အဝဲအသးတမုာ်ဘၣ်အဃိသတးဒီး အဝဲခးလီၤဝဲဒၣ်ကျိဖးဒိၣ်လၢ သဝီလၢအမ့ၢ်ဝဲဒၣ်တကုးခံသဝီအဃိသတးန့ၣ်န့ၣ် ဖဲန့ၣ်န့ၣ် ကျိဖးဒိၣ်လီၤတဲာ်န့ၣ် ဘၣ်သံကွံာ်ဝဲဒၣ်တကုးခံသဝီဖိအကျီၢ်တဒု ဒီးပယီၤသုးန့ၣ် အဝဲက့ၤကိးဖီၣ်ဝဲဒၣ်သဝီဖိအိၣ်ဝဲဒၣ်တနီၤအဂ့ၢ်န့ၣ် ပှၤလၢအအိၣ်ဘူးဒီးတကုးခံသဝီဖိတဖၣ်စံးဝဲဒၣ်ဒ်န့ၣ်လီၤ. ဒီး လၢကတီၢ်အဝဲအံၤန့ၣ် ခီဖျိလၢပယီၤသုး ခလရ 432 သုးရ့ၣ်လၢအနီၣ်ဂံၢ် ကအိၣ်ဝဲဒၣ်အဂၤ 66 ဂၤအံၤန့ၣ် အဝဲသ့ၣ်န့ၣ် နုာ်လီၤအိၣ်ခူသူၣ်ဒီး အဝဲသ့ၣ်န့ၣ် ဆီလီၤအသးလၢ တကုးခံသဝီပူၤအဃိသတးဒီး သဝီဖိတဖၣ်န့ၣ် ဘၣ်ဟးထီၣ်က့ၤလီၤလၢတၢ်ပျံၤတၢ်ဖုးအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ကစီၣ်လၢပ KIC ကွဲးလီၤဝဲဒၣ်ဖဲ လါတဘ့ၣ်အံၤ 14 သီန့ၣ်လီၤ. ဒီးအဃိသတးန့ၣ် လၢတကုးခံသဝီန့ၣ် ပသ့ၣ်ညါဘၣ်လၢတၢ်ဒုးကဲထီၣ်ဝဲဒၣ်လၢပကညီသုးမုၢ်ဒိၣ်ဒီးပယီၤသုးအဘၢၣ်စၢၤအဃိသတးဒီး ပယီၤသုးန့ၣ်သံဝဲဒၣ်နွံဂၤ ဒီးဘၣ်ဒိဝဲဒၣ်သၢဂၤ, ဒီးလၢန့ၣ်အမဲာ်ညါန့ၣ် အဝဲ စံးဝဲဒၣ်လၢ KNU မ့ၢ် KNU အသုး လၢအမ့ၢ်ဝဲဒၣ် KNLA န့ၣ် မ့ၢ်ခးသးန့ၣ် သးကဒွဲၣ်အူကွံာ်ဝဲဒၣ်သဝီဒီတဖျၢၣ်ညါန့ၣ်လီၤ. ဒီးပယီၤန့ၣ် အဝဲမၤဝဲဒၣ်အစ့ဒ်အံၤထီဘိထီဘိန့ၣ်လီၤ. ဒီးလၢပယီၤသုးန့ၣ် အဝဲနုာ်လီၤအိၣ်ခူသူၣ် ဒီးအိၣ်ဆီလီၤသးလၢတကုးခံသဝီအပူၤအဃိသတးဒီး ဖဲန့ၣ်န့ၣ် သဝီဖိသ့ၣ်တဖၣ်န့ၣ် အဝဲဘၣ်ဟးထီၣ်က့ၤလီၤဝဲဒၣ်လၢတၢ်ပျံၤတၢ်ဖုးအပူၤ ဘၣ်လဲၤဖံးလဲၤမၤန့ၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. အဃိသတးန့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢအလီၤသးဘၣ်ဒိလၢပပှၤကလုာ်ကညီဖိအဂီၢ်န့ၣ်လီၤ. ဒီးဖဲန့ၣ်န့ၣ် ပှၤသဝီဖိလၢအစံးဆၢဝဲဒၣ်တၢ်ကစီၣ်တဂၤန့ၣ် အဝဲစံးစ့ၢ်ကီးဝဲဒၣ်လၢ ခီဖျိလၢဖံးအီၣ်မၤအီၣ်တညီဘၣ်အဃိသတးဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် မ့ၢ်သ့န့ၣ် မ်ကမၤစၢၤဘၣ်စ့ၢ်ကီးဝဲဒၣ် တကုးခံသဝီဖိတဖၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢယဟဲဟံးန့ၢ်တဲလၢ KIC ပာ်လီၤဝဲန့ၣ် မ့ၢ်ဝဲဒၣ်ပှဲၤပှဲၤအံၤန့ၣ်လီၤ. ဒီးလၢခံကတၢၢ်န့ၣ် ယဆၢဂ့ၤဆၢဝါက့ၤ ယပှၤကလုာ် ဒီးယခိၣ်ယနၢ် ယမိၢ်ယပၢ်အသီတဘျီ, မ်တၢ်တံတၢ်ကတီအကစၢ်ကအိၣ်ဒီးသု တုၤလၢသုတၢ်လၢတၢ်ပှဲၤတစုန့ၣ်တက့ၢ်.